ဟါလၢအဂ့ၤ ဒီပုၢ်ဒီဝဲၢ်, တဟါညါအံၤဒုး ထံၣ်လီၤကဒီးသးလၢတၢ်ကစီၣ်ကဒီးနီၤ. ဒီး တဟါညါအံၤ ကဟဲတဲပၠးဝဲဒၣ်ဒီပုၢ်ဒီဝဲၢ် ဘၣ်ဃးဝဲဒၣ်လၢတၢ်ဂ့ၢ်တၢ်ကျိၤ, တၢ်ဂ့ၢ်တၢ်ကျိၤတဟါညါလၢပာ်ဖှိၣ်အီၤဒုးအိၣ်ဝဲဒၣ်သၢပတီၢ်, ဒီးတၢ်တခါအံၤစ့ၢ်ကီးမ့ၢ်တၢ်ဟ့ၣ်ပလီၢ်ဝဲဒၣ်တခါလၢကဲဝဲဒၣ် အဝဲ ဒီးပပှၤကလုာ်သုးမုၢ်ဒိၣ်သ့ၣ်တဖၣ်အဂီၢ် စ့ၢ်ကီးတၢ်ဟ့ၣ်ပလီၢ်တခါနီၤ. တၢ်ကစီၣ်သၢတခါန့ၣ် ယကလဲၤဝဲဘၣ်ဃးဝဲဒၣ်လၢ ခဲပယီၤသုးသ့ၣ်တဖၣ် ကတီၤထီၣ်အသးလၢကဘီယူၤလၢအဝဲသ့ၣ်ပှ့ၤဝဲလၢ Russia အအိၣ် လၢအဝဲပသ့ၣ်ညါဘၣ်ဝဲဒၣ်လၢ 2018 ဒီးပသ့ၣ်ညါဝဲဒၣ်ဖဲ 2022 အပူၤအံၤန့ၣ် အဝဲကဘီယူၤ ဖဲ 2022 လါမ့ၤအပူၤန့ၣ်မ့ၢ်နီၤ, အဝဲလါယူၤအပူၤ လါမ့ၤအပူၤဖဲန့ၣ် ကဘီယူၤလၢဟဲတုၤဝဲဒၣ်န့ၣ်နီၤ, အဝဲဒၣ်ကဘီယူၤဃုဘ့ၣ်လၢအမ့ၢ်ဝဲဒၣ် ပသ့ၣ်ညါဘၣ်ဝဲဒၣ်အကလုာ်လၢအမ့ၢ်ဝဲဒၣ် ပယီၤသုးကဘီယူၤလၢအမ့ၢ်ဝဲဒၣ် Russia ထုးထီၣ်ဝဲ Su-30 SME ကလုာ်တကလုာ်အံၤန့ၣ် ကဘီယူၤဒုးသုးလၢအချ့ကတၢၢ်လၢဘၣ် လၢပကတဲလဲၣ်လၢအညၣ်လီၤမ့ၢ်နီၤ, လၢ Russia ပှ့ၤလၢပယီၤအိၣ်လၢ 2018 အခါန့ၣ် ဖဲလၢအဝဲဒၣ်သ့စ့ပၣ်တံၣ်အိၣ်ဝဲဒၣ်အဆၢကတီၢ်ခါန့ၣ်မ့ၢ်နီၤ, ဖဲ အောင်ဆန်းစုကြည် ပၢတၢ်စူၤအဆၢကတီၢ်ခါန့ၣ် ပယီၤသုးဒီးအဝဲသ့ၣ်ပှ့ၤသကိးဝဲဒၣ်ကဘီယူၤတဘ့ၣ် ကဘီယူၤဃုဘ့ၣ်အံၤန့ၣ်နီၤ, တနံၤညါအံၤန့ၣ်နီၤ ခဲမုၢ်ဆ့ၣ်န့ၣ် တၢ်ကစးထီၣ်သူဝဲဒၣ်လီၤ. ပယီၤသုးကစးထီၣ်သူဝဲဒၣ်လီၤအဂ့ၢ်အကျိၤတခါ, ဒီးတၢ်ဂ့ၢ်တၢ်ကျိၤခံဂၤတခါန့ၣ် ဘၣ်ဃးဝဲဒၣ်လၢသုးက့သၢဟီၣ်ကဝီၤပူၤမ့ၢ်နီၤ လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ထီၣ်မၤန့ၢ်ဝဲပယီၤသုးကလၢၤအဝဲဒၣ် ယဲၢ်ဖျၢၣ်လၢတနံၤဃီအတီၢ်ပူၤဝံၤဒီး တၢ်ဂ့ၢ်လၢပိာ်ထွဲထီၣ်သးအခံ, ဒီးတၢ်ကစီၣ်သၢခါတခါန့ၣ် ဘၣ်ဃးဝဲဒၣ်လၢ ပသ့ၣ်ညါဘၣ်ဝဲဒၣ်လၢ လါယူၤ လၢအပူၤဝံၤမဟါတလါ လါယူၤ 1 သီတုၤဝဲဒၣ်လၢသီ 30 တီၢ်ပူၤ သုးက့ယဲၢ်အဝဲဒၣ် ဟီၣ်ကဝီၤပူၤတၢ်ဒုးအိၣ်ထီၣ်ဝဲပှဲၤဘျီဝဲဘျီ, ဒီးတၢ်ကစီၣ်လၢလီၢ်ခံကတၢၢ်ဒီး ကမ့ၢ်ဝဲဒၣ်ဖဲသုးက့ဃုတၢ်ကစီၣ်တဆံးတက့ၢ်န့ၣ်လီၤ. အဃိသတးန့ၣ် ဒီပုၢ်ဒီဝဲၢ် ပကလဲၤဝဲဒၣ်လၢတၢ်ကစီၣ်လၢဘၣ်ဃးဝဲဒၣ်လၢကဘီယူၤ အဝဲပယီၤသုးကဘီယူၤတၢ်အိၣ်သးဒီးတၢ်ဂ့ၢ်လၢပိာ်ထွဲထီၣ်အသးအဂ့ၢ်အကျိၤဒ်လဲၣ်နီၤ. အဝဲစးထီၣ်ဝဲဒၣ်ဖဲလါယူၤလံထီၣ်ဝဲဒၣ်တနံၤညါအံၤ လါယူၤလံထီၣ်ဝဲဒၣ် 2 သီအနံၤအံၤန့ၣ်နီၤ ပသ့ၣ်ညါဘၣ်ဝဲဒၣ်လၢ ပယီၤသုးကဘီယူၤဒုးသုးလၢအပှ့ၤဝဲဒၣ်လၢ အလီၤလၢဝဲလၢ American dollar အဝဲ 240 ကကွဲၢ်အံၤန့ၣ်နီၤ လၢ ပှ့ၤလၢ 2018 အခါ ဒီးလၢပသ့ၣ်ညါဘၣ်ဒၣ်လၢ အောင်ဆန်းစုကြည် ဒီး သ့စ့သ့ၣ်ပှ့ၤဝဲလၢညါန့ၣ် ပာ်ဖှိၣ်သးဒီးသုးပဒိၣ်န့ၣ် အဝဲသ့ၣ်ပှ့ၤဝဲကဘီယူၤတခါအံၤန့ၣ်နီၤ လၢ 2018 အတီၢ်ပူၤ တုၤလၢ 2022 နီၤ အတီၢ်ပူၤန့ၣ်နီၤ ပသ့ၣ်ညါဘၣ်ဝဲလၢဟဲတုၤဝဲဒၣ်ဆူကီၢ်ပယီၤပူၤ, ဒီးဖဲန့ၣ်အခါန့ၣ် တၢ်ကီတၢ်ခဲအိၣ်ဝဲဒၣ်ဒီးပယီၤသုးတဖၣ်လၢ အကနၣ်အီၣ်လိာ်သးကဒဲကဒဲတအိၣ်ဘၣ်နီၤ ဖဲသုးဟံးတၢ်စိတၢ်ကမီၤဝံၤလီၢ်ခံန့ၣ် ကဘီယူၤတခါန့ၣ် မဟါတဟါန့ၣ် အဝဲသ့ၣ်က့ၤပာ်ဝဲလၢ နေပြည်တော် ဒီးတနံၤညါအံၤန့ၣ် သုးလီၤဝဲဒၣ်ဆူမှော်ဘီ ကဘီယူၤကွ့လံ. ကဘီယူၤဃုဘ့ၣ်အံၤန့ၣ်နီၤ လၢညါန့ၣ်ကနီဝဲအဂီၢ်မ့ၢ်ဂ့ၤ လၢကသူဝဲလၢတၢ်ဒုးမဲာ်ဖံးခိၣ်အဂီၢ်မ့ၢ်ဂ့ၤန့ၣ် နာ်န့ၢ်ဝဲအပှၤတဘူၣ်ဘၣ်. ဘၣ်ဆၣ်သနာ်က့န့ၣ်နီၤ ပသ့ၣ်ညါဘၣ်လၢခဲခဲအံၤ မၢလီၤဝဲဒၣ်ပှၤလၢ Russia သ့ၣ်တဖၣ်, Russia သုးဖိဒီးပယီၤသုး အဝဲသုးဖိလၢလဲၤမၤလိန့ၢ်တၢ်လၢ Russia သ့ၣ်တဖၣ် အဝဲသ့ၣ်ကဟဲ နီသကိးဝဲဒၣ်ကစးထီၣ်သူဝဲဒၣ်တၢ်လီၢ်လၢအလီၤဆီကတၢၢ်လၢကသူဝဲဒၣ်ခဲခဲန့ၣ်လၢအမ့ၢ်ဝဲဒၣ် ကချ့ၣ်ကီၢ်စဲၣ်ဒီးကညီကီၢ်စဲၣ်န့ၣ်လီၤ. မ့ၢ်ဝဲလၢ ချင်း ကီၢ်စဲၣ်ဒီးကညီကီၢ်စဲၣ်န့ၣ်လီၤ. အဃိန့ၣ်လၢတၢ်ဒုးဟီၣ်ကဝီၤသ့ၣ်တဖၣ်အံၤန့ၣ်လီၤ. ဒီး Russia အပှၤသ့ၣ်တဖၣ်လၢအဝဲသ့ၣ်နီဝဲကဘီယူၤအံၤန့ၣ်နီၤ တမ့ၢ်လၢဟဲနီဝဲခဲခဲအံၤဘၣ်နီၤ. ပသ့ၣ်ညါဘၣ်လံအပူၤကွံာ်လၢညါလၢ အဝဲဒၣ် 1990 အဝဲ 92 93 လၢဖဲန့ၣ်ခါန့ၣ်နီၤ လၢဖးဝံကၠိတၢ်ဒုးမ့ၢ်ဂ့ၤ လၢအဝဲဒၣ်တၢ်ဒုးအါတီၤလၢကညီကီၢ်ဆၢပူၤမ့ၢ်ဂ့ၤန့ၣ် လၢန့ၣ်လံၤလံၤန့ၣ် ပသ့ၣ်ညါဘၣ်ဒီးဖဲန့ၣ်ခါန့ၣ် မ့ၢ်ဝဲဒၣ် တရူးဒီး Russia န့ၣ် ဟဲနီၣ်စၢၤဝဲဒၣ် ပယီၤကဘီယူၤမ့ၢ်နီၤ လၢခးလီၤတၢၤလီၤမ့ၣ်ပိၢ်သ့ၣ်တဖၣ်န့ၣ် ဘၣ်ဆၣ်သနာ်က့န့ၣ် ဖဲလၢအဝဲဒၣ်ရၢၢ်ခၢၣ်တၢ်ဒုးဖဲ 2020 နီၤ အတီၢ်ပူၤန့ၣ် ဖဲ 2019 ဒီး 2020 အနံၣ်စ့ၢ်ကီးန့ၣ် ပသ့ၣ်ညါဘၣ်လၢ Russia တဖၣ်န့ၣ် ဟဲနီၣ်စၢၤဝဲဒၣ်ပယီၤကဘီယူၤ ဘၣ်ဆၣ်သနာ်က့နီၣ်ဝဲဒၣ်ကဘီယူၤန့ၣ် မ့ၢ်လၢ 1AK 130 မ့ၢ်နီၤ 1AK 130 ကလုာ်ကဘီယူၤတကလုာ်န့ၣ် အဝဲသ့ၣ်နီၣ်ဝဲဒၣ်ဟးတၢၤလီၤမ့ၣ်ပိၢ်လၢ အဝဲကလုာ်ဒူၣ်ဖိသ့ၣ်တဖၣ်လၢထီဒါလိာ်သးဒီးပယီၤသုးမီၤစိရိၤသ့ၣ်တဖၣ်န့ၣ်မ့ၢ်နီၤ. အဃိသတးပသ့ၣ်ညါဘၣ်ဝဲဒၣ်တနံၤညါဖဲလါယူၤလံထီၣ်ဝဲဒၣ် 2 သီအနံၤန့ၣ်နီၤ ပယီၤမၢလီၤဝဲဒၣ် Russia ပှၤသ့ၣ်တဖၣ်န့ၣ် ဟဲတုၤလံ ဒီးကပာ်ဖှိၣ်သးဒီးအဝဲဒၣ်ပှၤလၢ အဝဲဒၣ်ပတဲလၢပှၤလၢအမၤသကိးတၢ်ဒီးပယီၤသုးသ့ၣ်တဖၣ် လၢပှၤလၢအမၤသကိးတၢ်ဒီး Russia ထီၣ်တၢ်သိၣ်လိပယီၤသုးအပှၤသုးဖိတဖၣ်န့ၣ် ကဘီယူၤတကလုာ်လၢအမ့ၢ်ဝဲဒၣ် Su-30 SME ကလုာ်တကလုာ်အံၤန့ၣ်နီၤ အဝဲဒၣ်ပှၤနီၣ်ဝဲန့ၢ်ခံဂၤမ့ၢ်နီၤ မဲာ်ညါတဂၤလီၢ်ခံတဂၤဒ်န့ၣ်မ့ၢ်နီၤ အဃိန့ၣ် အဝဲသ့ၣ်ကတွဲဝဲဒၣ်တစူၢ်န့ၣ် ခံဂၤတစူၢ်ခံဂၤ Russia တဂၤပယီၤတဂၤ Russia တဂၤပယီၤတဂၤ လၢကဟဲတၢၤလီၤဝဲဒၣ်ကဘီယူၤ ကဟဲတၢၤလီၤမ့ၣ်ပိၢ်လၢကလုာ်ဒူၣ် ဟီၣ်ကဝီၤလၢပသ့ၣ်ညါဘၣ်လီၤတံၢ်ဝဲဒၣ်ခဲခဲလၢအမ့ၢ်ဝဲဒၣ် ကညီကီၢ်စဲၣ်ဒီး ချင်း ကီၢ်စဲၣ်န့ၣ်လီၤ. ဆီကီၢ်စဲၣ်န့ၣ် ဘၣ်မနုၤဃိလၢတၢ်သ့ၣ်ညါဝဲတၢ်ဂ့ၢ်တၢ်ကျိၤဝဲအံၤန့ၣ် တၢ်ဂ့ၢ်ကစီၣ်န့ၣ် ဃူထီၣ်သါလီၤ သ့ၣ်ညါဘၣ်ဝဲဒၣ်လၢ မှော်ဘီ ကဘီယူၤကွ့ ပှၤမၤတၢ်ဖဲ မှော်ဘီ ကဘီယူၤကွ့ အပျီဖဲန့ၣ် ဒီးပှၤလၢဟံးမူဒါဖဲန့ၣ်တဂၤ ပာ်ဖျါထီၣ်ဝဲဒၣ်တၢ်ကစီၣ်စ့ၢ်ကီးန့ၣ်လီၤ. ဒီးပသ့ၣ်ညါဘၣ်ဝဲဒၣ်စ့ၢ်ကီးဖဲမဟါကအနံၤ လၢပသ့ၣ်ညါဘၣ်ဝဲဒၣ်လၢပယီၤသုးကဘီလၢမဟါကတသီခံသီလၢဟဲနုာ်လီၤလၢယိၤကီၢ်ထလၢအံၤဝဲဒၣ် ကီၢ်ကၠီၣ်တဲၣ် ဒီးဟဲတၢၤလီၤဝဲဒၣ်မ့ၣ်ပိၢ်ဖဲ ကီၢ်ဆၢဒီးလီၤဝဲဒၣ်ဆူအဝဲဒၣ်ယိၤကီၢ်တကပၤန့ၣ်နီၤ. ပှၤလၢအနီၢ်ကဘီယူၤန့ၣ် တမ့ၢ်ဝဲဒၣ်ပယီၤဘၣ်, မ့ၢ်ဝဲဒၣ် Russia ပှၤလီၤ. ခီဖျိလၢ အဝဲန့ၣ် ဟဲစၢကွၢ်ဝဲဒၣ် နီၣ်ဝဲဒၣ် 1AK 130 ကလုာ်, ဒီးဟဲနီၣ်ကွၢ်ဝဲဒၣ်နီၤ, ဟဲနီၣ်ကွၢ်ဝဲဒၣ် ဟဲဃုကွၢ်ဝဲဟီၣ်ကဝီၤတၢ်အိၣ်သး, ဒီးသ့ၣ်ညါဝဲဒၣ်တၢ်အိၣ်သးန့ၣ် အဝဲအက့ၢ်အဂီၤမၤသးဒ်လဲၣ်လံအဃိသတးဒီးနီၤ, ပသ့ၣ်ညါဘၣ်ဝဲဒၣ်လၢကဘီယူၤလၢအချ့ လၢအချ့န့ၣ်ဒီး 1AK 130 ကလုာ် လၢ SU Dak 30 SME တကလုာ်အံၤန့ၣ် လၢ Russia ထုးထီၣ်ဝဲအံၤန့ၣ် ကစးထီၣ်သူဝဲဒၣ်လီၤနီၤ, စးထီၣ်ခဲမုၢ်ဆ့ၣ်န့ၣ် ကစးထီၣ်သူဝဲလီၤ. သနာ်က့န့ၣ် ကသူဝဲဒီးကလဲၤယါလီၤတၢ်လီၢ်ဖဲလဲၣ်အီၤဒီး ပတယာ်တဘၣ်ဒံးဘၣ်. သနာ်က့န့ၣ် တၢ်ကစီၣ်ဒီးလီၤတံၢ်လီၤဆဲးလံ 1AK SU Dak 30 SME ကလုာ်အံၤန့ၣ် ကစးထီၣ်သူလီၤ. ကဘီယူၤလၢပှ့ၤဝဲဒၣ်လၢအပှ့ၤဒိၣ်ကတၢၢ် လၢအဝဲဒၣ် ပတဲအဝဲယဲၢ်ဘ့ၣ်န့ၣ် လီၤလၢအမဲရကၤ dollar အကကွဲၢ် 204 ကကွဲၢ်န့ၣ်မ့ၢ်နီၤ, ကစးထီၣ်သူဝဲဒၣ်န့ၣ်လီၤ. အဃိသတးဒီးန့ၣ် Russia ပှၤလၢကနီၣ်ကဘီယူၤအသီတဖၣ်န့ၣ် ဟဲတုၤအါထီၣ်နီၤ, လၢအပူၤကွံာ်န့ၣ် အိၣ်ပာ်တနီၤလံ, အိၣ်ပာ်တနီၤန့ၣ် မဟါကၢန့ၣ် ဟဲနီၣ်ပၠးဝဲဝဲ ဟဲကဲလီၤဝဲမ့ၣ်ပိၢ်ဖဲဖဲသုးက့ဃုဟီၣ်ကဝီၤပူၤ ဖဲဖဲအူကြ့ၣ်ထၣ်တၢ်ဒုးဆၢကတီၢ်န့ၣ် ပှၤဟဲနီၣ်သ့ၣ်တဖၣ်န့ၣ် တၢ်သ့ၣ်ညါဝဲလၢတမ့ၢ်ဝဲဒၣ်ပယီၤဘၣ်, မ့ၢ်ဝဲဒၣ် Russia ပှၤသ့ၣ်တဖၣ်န့ၣ်လီၤ. ကဘီယူၤလၢအယူၤချ့ခါန့ၣ်မ့ၢ်နီၤ, မ့မ့ၢ်လၢကဘီယူၤ helicopter တၢ်ဘၣ်န့ၣ် ဒုးပယီၤကစၢ်နီၣ်ဝဲလီၤတဂၤန့ၣ်နီၤ. အဃိသတးဒီးန့ၣ် အဝဲန့ၣ် ပဒိးန့ၢ်ဘၣ်ဝဲတၢ်ကစီၣ်တကးဘၣ်မဲာ်ညါန့ၣ် ဒီးခ့သ့ၣ်တၢ်ကစီၣ် တာချီလိတ် တၢ်ကစီၣ်သ့ၣ်တဖၣ်ပာ်ဖျါထီၣ်ဝဲလံစ့ၢ်ကီး, ဒီးပာ်လီၤဝဲကအိၣ်ဝဲမုၢ်ကီၢ်ဖဲတချုးယတဲကအိၣ်ဒၣ်လၢမံးနံးအတီၢ်ပူၤန့ၣ်လီၤနီၤ. အဝဲဒၣ်အိၣ်ဒၣ် 34 မံးနံးဧါ, 15 မံးနံးဒ်န့ၣ်လီၤ. အဃိသတးန့ၣ် အဝဲန့ၣ်ကဲထီၣ်ဝဲဒၣ်လၢအဝဲဒၣ် ပပှၤကလုာ်သုးမုၢ်သံၣ်ဘိသ့ၣ်တဖၣ်လၢတၢ်မဲာ်ညါသ့ၣ်တဖၣ်အဂီၢ်, အဝဲဒၣ်န့ၣ် ကမ့ၢ်ဝဲတၢ်ဘံၣ်တၢ်ဘၢတခါစ့ၢ်ကီးလၢကကြၢးပလီၢ်ပဒီပသးမ့ၢ်နီၤ. အဃိသတးဒီး မ့ၢ်သ့ၣ်ညါဆိပာ်စၢၤအီၤဒီးတလိၣ်လၢၤဘၣ်. အဃိသတးဒီး ဒ်ပပှၤကလုာ်ကသ့ၣ်ညါထွဲတၢ်ဂ့ၢ်ဝဲအသိး ပဒုးသ့ၣ်ညါလိာ်သး ဒီးပဒုးတဲကျၢၤဝဲတမုၢ်သကိးသ့ၣ်တဖၣ်န့ၣ်လီၤ. ဒ်သိးကသ့ၣ်ညါဘၣ်ထွဲတၢ်ဂ့ၢ်တၢ်ကျိၤဝဲ. အဃိသတးဒီးတၢ်ကစီၣ်လၢခံခါတခါလၢပကလဲၤဝဲဒၣ်ဘၣ်ဃးဝဲလၢသုးက့သၢတၢ်ဂ့ၢ်တၢ်ကျိၤမ့ၢ်ဒီပုၢ်ဒီဝဲၢ်နီၤ. အဝဲကညီဒီကလုာ်စၢဖှိၣ်ကရၢအစုဒုၣ်စုတီၤဖီလာ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ပၢဆှၢဟီၣ်ကဝီၤလၢအမ့ၢ်ဝဲချၢၣ်လွံၢ်ထူၣ်ကီၢ်ရ့ၣ် လၢပသ့ၣ်ညါဘၣ်ဝဲဒၣ်လၢ လၢၢ်ဒိၣ်ကီၢ်ဆၣ်ဒီးမူကီၢ်ဆၣ်န့ၣ်နီၤ, ဖဲအပူၤကွံာ်မဟါကၢဝဲဒၣ်လါ July 1 သီ လါ July ထီၣ်ဝဲဒၣ် 1 သီအနံၤ ဒီးကခီလီၤဝဲဒၣ်ဆူအဝဲဒၣ် 2 သီန့ၣ် ဖဲန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်န့ၣ် ထီၣ်မၤန့ၢ်ဝဲဒၣ် အဝဲပယီၤသုးကလၢၤယဲၢ်ဖျၢၣ်တဘျီဃီမ့ၢ်နီၤ. ယဲၢ်ဖျၢၣ်န့ၣ် တမ့ၢ်လၢသုးကလၢၤလၢအဒိၣ်ဘၣ် ဒီပုၢ်ဒီဝဲၢ် ဒီးသုတယာ်ကဘၣ်လီၤမ့ၢ် တနံၤဃီယဲၢ်ဖျၢၣ်န့ၣ် အဝဲတဲဒိ gate ဒီးပၣ်တနီၤယ့ၣ် ဒီးအဝဲဒၣ်ပတဲဒိသုးလၢနီၣ်ဂံၢ်အိၣ် 10 20 ယဲၢ်န့ၣ် ပၣ်တနီၤယ့ၣ် တနာ်က့တဘျီဃီန့ၣ် ယဲၢ်ဖျၢၣ်တၢ်လီၢ်န့ၣ် မ့ၢ်ဝဲဒၣ်ဖဲ တၢ်ဆၢကတီၢ်ဒီးတၢ်လီၢ်န့ၣ် မ့ၢ်ဝဲဒၣ်ဖဲဂီၤခီ 4 နၣ်ရံၣ် ပသ့ၣ်ညါဘၣ်ဝဲဒၣ်လၢ အဝဲဒၣ်က့ကိးဝဲဒၣ်လၢ က့ပျါသဝီကပၤဖဲန့ၣ်မ့ၢ်နီၤ လၢအဝဲမ့ၢ်ဝဲဒၣ်လၢၢ်ဒိၣ်ကီၢ်ဆၣ် မူအဝ့ၢ်ဖဲဖဲန့ၣ် ဒီးပသ့ၣ်ညါဘၣ်ဝဲဒၣ်လၢပယီၤသုး အစခါယဲၢ်ဖျၢၣ်န့ၣ် လီၤဝဲဒၣ်ဖဲန့ၣ်တဘျီဃီန့ၣ်လီၤ. လီၤဝဲဒၣ်ဖဲဂီၤခီ 4 နၣ်ရံၣ် အဝဲဆၢကတီၢ်န့ၣ်တဘျီဃီန့ၣ်လီၤ. ဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သ့ၣ်တဖၣ်န့ၣ် ဖီၣ်တမူချုးဝဲဒၣ်စ့ၢ်ကီးပယီၤသုးလၢ ပတဲလၢသုးကလၢၤဒီတဖျၢၣ်ပူၤန့ၣ် ဖီၣ်ဝဲချုးစ့ၢ်ကီးအိၣ်ယ့ၣ်နီၤ. တၢ်လီၢ်တတီၤလၢကိးဝဲဒၣ်လၢ ဖဲဖဲအိၣ်လၢမူကီၢ်ဆၣ်တၢ်ပၢတပၤန့ၣ် gate ဖိတဖျၢၣ်န့ၣ်နီၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဖီၣ်ဝဲဒၣ်ချုး 700 လၢာ် ဒီးပာ်လီၤက့ၤစုကဝဲၤဒ်န့ၣ်အိၣ်စ့ၢ်ကီး ဒီးလၢတၢ်န့ၣ်ဂ့ၢ်ဝဲန့ၣ် ဖီခိၣ်အဃိန့ၣ်နီၤ ဖဲအဝဲလါ July ထီၣ်ဝဲဒၣ် 2 သီအနံၤန့ၣ်နီၤ ဟါလီၤခီ 3 နၣ်ရံၣ်န့ၣ်နီၤ ပယီၤသုးသ့ၣ်တဖၣ် စးထီၣ် အဝဲဟဲစၢ်ဝဲဒၣ်လီၤ စးထီၣ်ဆှၢထီၣ်သုးမုၢ်သံၣ်ဘိ ဒီးဟဲဝဲဒၣ်အဝဲဒၣ်ကဘီယူၤ helicopter န့ၣ်ခံဘ့ၣ် ဒီးတၢ်လ့ယ့ၤမီနီၤ YAK 130 ကလုာ်န့ၣ်တဘ့ၣ်လၢဟးစၢ်ဝဲဒၣ် ဒီးပၣ်ဃုာ်ဒီးသုးကါသၢခိၣ်စ့ၢ်ကီး ဟဲထီၣ်ဝဲဒၣ်လံ ဟဲထီၣ်ကဒါဝဲဒၣ်ဆူ အဝဲဒၣ်မူကီၢ်ဆၣ်ဒီးလၢၢ်ဒိၣ်အကီၢ်ဆၣ်လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အအိၣ်တဘူးတယံၤဘၣ်န့ၣ် ဟဲသုးထီၣ်အသးလံစ့ၢ်ကီးန့ၣ်လီၤ. လၢတၢ်ဂ့ၢ်ဝဲန့ၣ် ဖီခိၣ်အဃိန့ၣ်လီၤ. တနံၤဃီဖဲန့ၣ်အကတီၢ်စ့ၢ်ကီးနီၤ မုၢ်ဃ့ၢ်လီၤ 2 နၣ်ရံၣ် 30 မံးနံးဆၢကတီၢ်စ့ၢ်ကီး လၢတီအူတကပၤန့ၣ် ပယီၤသုးသိလ့ၣ်ဟးထီၣ်ကဒီးဝဲသၢခိၣ် ဒီးသုးဂံၢ်ဘါလၢလၢပှဲၤပှဲၤ ဒီးအဝဲဒၣ်ပၣ်ဃုာ်စ့ၢ်ကီးဒီးကဘီယူၤ helicopter ခံဘ့ၣ်ကဒီးဖဲန့ၣ်စ့ၢ်ကီးန့ၣ်လီၤ. အဃိသတးဒီးအဝဲကဘီယူၤခဲလၢာ်ခဲဆ့န့ၣ် ဟဲဝဲဒၣ်လွံၢ်ဘ့ၣ်ယဲၢ်ဘ့ၣ်လံမ့ၢ်နီၤ ယဲၢ်ဘ့ၣ်ဒီးသုးကါဒီဒူၣ်ဒီထၢ လၢခီဖျိလၢသုးကလၢၤလီၤက့ၤဝဲဒၣ်လၢတဖျးမဲာ်အတီၢ်ပူၤယဲၢ်ဖျၢၣ်လၢသုးက့သၢဟီၣ်ကဝီၤပူၤ လၢခၢၣ်လွံၢ်ထူၣ်ကီၢ်ရ့ၣ်ဖဲဖဲန့ၣ်အဃိသတးဒီး အဝဲပယီၤသုးသ့ၣ်တဖၣ်စးထီၣ်ဃုဂဲၤဝဲဒၣ်ဒိၣ်ဒိၣ်မုၢ်မုၢ်လၢတနံၤညါအံၤ လၢအဝဲသ့ၣ်စးထီၣ်ဟဲထီၣ်ဝဲဒၣ်လံန့ၣ်လီၤ. အဝဲသးတမံဒၣ်ဘၣ်မ့ၢ်နီၤ ဟဲထီၣ်ကဒါ အဃိန့ၣ် တၢ်ကစီၣ်တခါအံၤဒ်န့ၣ် မ့ၢ်ဝဲဒၣ်သုးက့သၢတၢ်ကစီၣ်တကပၤ ဒီးပသ့ၣ်ညါဘၣ်ဝဲဒၣ်လၢအဝဲဒၣ်ဒ်န့ၣ်အသိးစ့ၢ်ကီးနီၤ အဝဲဒၣ်ဟဲထီၣ်ဝဲအါဂီၢ်ဂီၢ် ဒီးသုးက့ဃု သုးက့ခံတကပၤ စ့ၢ်ကီးနီၤ ပယီၤသုးလၢအိၣ်လၢသုးက့ခံလၢတီအူတကပၤန့ၣ်နီၤ ဟဲထီၣ်ဝဲဒၣ်ဒီးသုးကါသၢခိၣ်တကးဘၣ်မဲာ်ညါ helicopter ခံဘ့ၣ် ဒီးအဝဲသ့ၣ် ဒီး ဟါလီၤခီ 2 နၣ်ရံၣ် မံးနံး 30 ဖဲဖဲန့ၣ်မ့ၢ်နီၤ ဟဲထီၣ်ဝဲဖဲန့ၣ်ခံဘ့ၣ် ဒီးဒ်န့ၣ်အသိးစ့ၢ်ကီးနီၤ လၢပသ့ၣ်ညါဘၣ်ဝဲဒၣ်လၢ မူကီၢ်ဆၣ်တကပၤစ့ၢ်ကီးနီၤ လၢချၢၣ်လွံၢ်ထူၣ် အဝဲ မ့ၢ်လၢ လၢၢ်ဒိၣ်ကီၢ်ဆၣ်ဒီးမူကီၢ်ဆၣ်မ့ၢ်နီၤ ကီၢ်ဆၣ်ခံဘ့ၣ်လၢအဝဲဒၣ်ပသ့ၣ်ညါဝဲလၢသုးက့သၢတကပၤန့ၣ် လၢမူကီၢ်ဆၣ်တကပၤစ့ၢ်ကီးတဟါညါအံၤ ပယီၤသုးကါဃုခိၣ်စ့ၢ်ကီးစးထီၣ်ကတီၤကဒီးအသးလံနီၤ လၢကဟဲထီၣ်ဝဲဒၣ်ဆူ အဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်လၢလၢၢ်ဒိၣ်တကပၤန့ၣ်လီၤ. အဝဲန့ၣ်သုးက့သၢတကပၤအတၢ်ဂ့ၢ်တၢ်ကျိၤန့ၣ်လီၤ. ဒီးတၢ်ကစီၣ်လၢပသ့ၣ်ညါဘၣ်ဝဲဒၣ်လၢဝဲတခါန့ၣ် ဘၣ်ဃးဝဲလၢသုးက့ယဲၢ်မ့ၢ်နီၤ. စးထီၣ်ဝဲလၢလါယူၤထီၣ်ဝဲဒၣ်1 သီတုၤလၢသီ 30 အနံၤ မဟါကဒီတလါတီၢ်ပူၤနီၤ ဒီး2022 အနံၣ်ဖဲအံၤန့ၣ်နီၤ လၢသုးက့ယဲၢ်ဟီၣ်ကဝီၤပူၤန့ၣ် မ့ၢ်တဃူဖျါလၢတၢ်ကစီၣ်ပူၤလၢ social media ပူၤထဲလဲၣ်ထဲလဲၣ် ဘၣ်ဆၣ်သနာ်က့ တနံၤညါတၢ်ပာ်ဖျါအိၣ်ထီၣ်ဝဲဒၣ်လၢ တၢ်ဒုးကဲထီၣ်ဝဲခဲလၢာ်န့ၣ် 223 ဘျီ ဒီးအဝဲပသ့ၣ်ညါဘၣ်ဝဲလၢသုးက့ယဲၢ်ဒီတဘ့ၣ်အဟီၣ်ကဝီၤပူၤလၢမုၢ်တြီၤကီၢ်ရ့ၣ်မ့ၢ်ဂ့ၤ အဝဲဒၣ် ပသ့ၣ်ညါဘၣ်ဝဲဒၣ်လၢကီၢ်ဆၣ်အါဘ့ၣ်အပူၤဖဲဖဲန့ၣ် တၢ်ဒုးကဲထီၣ်ဝဲဒၣ်ခဲလၢာ်န့ၣ် 223 ဘျီ ဒီးပယီၤသုးတကပၤန့ၣ် သုးခိၣ်သံဝဲဒၣ်တဂၤ, သုးခိၣ်စိသံဝဲဒၣ်တဂၤ, သရၣ်သၢပျ့န့ၣ်သံဝဲဒၣ်သၢဂၤ, ဒီး BGF န့ၣ်သံဝဲဒၣ်94 ဂၤ, ဒီး BGF န့ၣ် ဘၣ်ဒိဝဲဒၣ်ခဲလၢာ်ခဲဆ့55 ဂၤ လၢဟဲထီၣ်ဟံးန့ၢ်ပယီၤသုးကျဲတၢ်ဘံၣ်တၢ်ဘၢသ့ၣ်တဖၣ် လၢ BGF သုးကလၢၤလၢအိၣ်တီၢ်ဝဲ ဒ်အမ့ၢ်ဝဲ1014 ဒီး1013 သုးရ့ၣ်လၢအိၣ်တီၢ်သ့ၣ်တဖၣ်မ့ၢ်ဂ့ၤ, ပသ့ၣ်ညါဘၣ်ဝဲဒၣ်လၢအပှၤန့ၣ်သံဝဲဒၣ်ခဲလၢာ်ခဲဆ့လၢလါယူၤဒီတလါတီၢ်ပူၤလၢသုးက့ယဲၢ်န့ၣ် သံဝဲဒၣ်94 ဂၤ ဘၣ်ဒိ55 ဂၤ တကးဘၣ်အမဲာ်ညါန့ၣ် ပယီၤသုးသ့ၣ်တဖၣ်ခးလီၤကျိဖးဒိၣ်လၢသဝီပူၤအဃိ ခးလီၤဝဲကျိဖးဒိၣ်25 ဖျၢၣ်န့ၣ် ဘၣ်သံဝဲဒၣ်ကညီကမျၢၢ်ဖဲန့ၣ် အဝဲတဂၤ ဘၣ်ဒိဝဲဒၣ်သၢဂၤစ့ၢ်ကီး ခီဖျိလၢခံခီခံကပၤလၢတၢ်ဒုးတၢ်ယၤတၢ်ခးလီၤသးအိၣ်ထီၣ်ဝဲအဃိ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤ သုးက့ယဲၢ်ဟီၣ်ကဝီၤပူၤသံဝဲဒၣ်တဂၤ ဘၣ်ဒိဝဲဒၣ်ဃုဂၤဂ့ၤ ဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်မၤဟးဂီၤစ့ၢ်ကီးဝဲ သိလ့ၣ်လၢအတီဆၢဝဲဒၣ်တၢ်ဖိတၢ်လံၤသ့ၣ်တဖၣ် လၢပယီၤသုးသ့ၣ်တဖၣ် ထီၣ်ဆၢထီၣ်ဆၢလီၤတၢ်ဖိတၢ်လံၤသ့ၣ်တဖၣ်န့ၣ်တခိၣ် ဒီးတကးဘၣ်အမဲာ်ညါ ပသ့ၣ်ညါဘၣ်စ့ၢ်ကီးဝဲဒၣ်ဖဲလါယူၤလံထီၣ်ဝဲဒၣ်1 သီစ့ၢ်ကီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီးပယီၤသုး BPLA ပယီၤကမျၢၢ်သုးမုၢ်ဒိၣ် လဲၤနုာ်လီၤခးဝဲ ပယီၤသုးကါဖိတခိၣ်သံဝဲဒၣ်ဖဲန့ၣ်ယဲၢ်ဂၤ မၤန့ၢ်ဃုာ်ဒီးစုကဝဲၤန့ၣ်မ့ၢ်ဝဲဒၣ် သုးက့ယဲၢ်တၢ်ကစီၣ်လၢလါယူၤဒီတလါတီၢ်ပူၤန့ၣ်လီၤ. လၢအသီ30 တီၢ်ပူၤန့ၣ်လီၤ. အဃိသတးဒီးပကလဲၤကဒါက့ၤဝဲဒၣ်လၢသုးက့ဃုအတၢ်ကစီၣ်မး ဒီပုၢ်ဒီဝဲၢ်မးနီၤ. သုးက့ဃုအတၢ်ကစီၣ်ဒ်န့ၣ် ဟဲကဲထီၣ်သးဒ်အံၤနီၤ ပသ့ၣ်ညါဘၣ်ဝဲဒၣ်လၢဒီတနံၤကျၢၤစးထီၣ်မးလၢ26 သီလါယူၤတုၤမ့ၢ်လၢလါယူၤလံထီၣ်ဝဲဒၣ်2 သီအံၤ တၢ်ဒုးယံၤဝဲဒၣ်ခဲလၢာ်ခဲဆ့န့ၣ် 6 သီဒီးကခီလီၤဝဲဆူ 7 သီလီၤ. ဘၣ်ဆၣ်တၢ်ဒုးတလီၤဆံးလီၤစှၤဘၣ် တလီၤဆံးလီၤစှၤဘၣ်အမဲာ်ညါန့ၣ် တၢ်ဒုးသ့ၣ်တဖၣ်အမဲာ်သၣ်ဆူၣ်ထီၣ်လဲၢ်ထီၣ်ဝဲဒၣ်ဒုးအဃိနီၤ ပသ့ၣ်ညါဘၣ်ဝဲဒၣ် ဖဲလါယူၤထီၣ်ဝဲဒၣ် အဝဲလါယူၤလံထီၣ်ဝဲဒၣ်1 သီအနံၤ ဟါလီၤခီဆၢကတီၢ်မ့ၢ်ဂ့ၤန့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲဒၣ် အဝဲပယီၤသုးလၢအအိၣ်ဝဲဒၣ်လၢကျိဖးဒိၣ်ဝဲၤကျိၤကျိ ခးလီၤဝဲဒၣ်ကျိဖးဒိၣ်ဆူ အဝဲဒၣ်လ့က့ၢ်ကီးဟီၣ်ကဝီၤပူၤ ဒီးစးထီၣ်ခးဝဲဒၣ်ဖဲလါယူၤလံထီၣ်ဝဲဒၣ်1 သီ ဂီၤခီ 10 နၣ်ရံၣ် အမံးနံး 50 တုၤဝဲဒၣ်လၢဟါလီၤခီ 2 နၣ်ရံၣ် 29 မံးနံး ဖဲန့ၣ်မးနီၤ အဝဲဒၣ် အတၢ်ဆၢကတီၢ်န့ၣ်တံာ်တာ်ဝဲဒၣ်တတီၤဒိၣ်ဒိၣ်အမဲာ်ညါန့ၣ် ပယီၤသုးခးလီၤဝဲကျိဖးဒိၣ်120 မမ ဒီး long range လၢကိးဝဲ122 မမသ့ၣ်တဖၣ်ခးဃုာ်ဝဲဒၣ်ဖဲန့ၣ် အကလုာ်ခံကလုာ်အံၤ ခးလီၤဝဲကျိဖးဒိၣ်ဒီး စးထီၣ်ဝဲလၢဂီၤခီ10 နၣ်ရံၣ် အဝဲဒၣ်မံးနံး 50 ဒီးတုၤလၢဟါလီၤခီ 2 နၣ်ရံၣ် 29 မံးနံး တၢ်ဆၢကတီၢ်ဒီးတံာ်တာ်ဝဲဒၣ်2 နၣ်ရံၣ်ဘျဲၣ်တုၤဘူးကတုၤ3 နၣ်ရံၣ်မးနီၤ. ဖဲန့ၣ်သနာ်က့န့ၣ် တကျိဖးဒိၣ်သ့ၣ်တဖၣ်လီၤဝဲဒၣ်သ့ ကိးဆၢကတီၢ်ဒဲးလၢခးလီၤဝဲဒၣ်ကျိဖးဒိၣ်သ့ၣ်တဖၣ်အံၤလၢလ့က့ၢ်ကီးဟီၣ်ကဝီၤပူၤန့ၣ် ပဒိးန့ၢ်ဘၣ်ဝဲဒၣ်လၢအဝဲဒၣ် ဂုၢ်သီ အဝဲ အသုးရ့ၣ်လၢမ့ၢ် Cobra ထံပာ်ဖျါဝဲဒၣ်လၢ တၢ်ဘၣ်ဒိဘၣ်ထံး တၢ်ဘၣ်ဒိ သုးမုၢ်ဒိၣ်မ့ၢ်ဂ့ၤ တၢ်ပီးတၢ်လီအဂၤဒီး တအိၣ်နီတမံၤဘၣ်န့ၣ် ဖဲဒၣ်ဖဲတနံၤညါအံၤ လါယူၤလံထီၣ်ဝဲဒၣ်2 သီမုၢ်ဃ့ၢ်ဒီး 1 နၣ်ရံၣ်န့ၣ် ပာ်ဖျါထီၣ်ဝဲဒၣ်တၢ်ကစီၣ်ဒ်န့ၣ်စ့ၢ်ကီးန့ၣ်လီၤ. အဃိသတးဒီးပဒိးန့ၢ်ဘၣ်ကဒီးတၢ်ကစီၣ်လၢအဂုၤအဂၤဒီးမ့ၢ်ဝဲဒၣ်ဒ်အံၤလီၤ. ဒီပုၢ်ဒီဝဲၢ်လၢပထံၣ်ဝဲဒၣ် KNU ဖဲတဘ့ၣ်ဟးထီၣ်ဝဲဒၣ်လၢ သုးမုၢ်ဒိၣ်လၢအလဲၤလၢတၢ်မဲာ်ညါသ့ၣ်တဖၣ်သုတပာ်လီၤဝဲဒၣ်တၢ်ဂီၤသ့ၣ်တဖၣ်ကဘၣ်လဲၤလီၤ video သ့ၣ်တဖၣ်တဂ့ၤနီၤ. လၢတၢ်ဂ့ၢ်ဝဲန့ၣ် အဖီခိၣ်အဃိ ဒုးကဲထီၣ်ဝဲဒၣ် အဝဲဒၣ်တၢ်ဘံၣ်တၢ် ဒုးကဲထီၣ်ဝဲဒၣ်ဒုၣ်ဒါတၢ်ဂံၢ်တၢ်ဘါ ဒီးတကဲထီၣ်ဝဲတၢ်ဘံၣ်တၢ်ဘၢလၢပှၤကညီ သုးမုၢ်ဒိၣ်သ့ၣ်တဖၣ်အဂီၢ်ဘၣ်န့ၣ်နီၤ အဝဲဒၣ်ပသ့ၣ်ညါဘၣ်ဝဲလၢ အပာ်ဖျါထီၣ်ဝဲဒၣ်ဒ်န့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. လၢ KNU ဖဲတဘ့ၣ်သနာ်က့အီၤဒ်န့ၣ် ဆၢကတီၢ်ခဲအံၤန့ၣ် ပှၤကိးဂၤဒဲး အဲၣ်ဒိးထံၣ်ဝဲတၢ်အမိၢ်လံၤမိၢ်ပှၢ်ဒီးတၢ်သံအကၤလၢမ့ၢ်အိၣ်ဖျါသးမ့မ့ၢ်မ့ၢ်တီမးဒီး အဝဲဒၣ်ပဝဲဒၣ်ပှၤနာ်န့ၢ်ဝဲသ့မးနီၤ. ဘၣ်မနုၤအဃိလဲၣ်န့ၣ် ပ KNU တၢ်လဲၤကျဲအံၤန့ၣ် အနံၣ်70 ဘျဲၣ်ကတုၤလၢနံၣ်80လီၤန့ၣ် လဲၤဒၣ်လၢတၢ်ခံးကျါဆၢကတီၢ်လီၤ. ပမ့ၢ်က့ၤကွၢ်န့ၣ် လၢ social media အခံန့ၣ် တဘျီတခီၣ်ဒီးဘၣ်အလီၢ်အံၤ တဘျီတခီၣ်ဒီးတဘၣ်အလီၢ်ဘၣ်ဒ်န့ၣ် စ့ၢ်ကီးပနၢ်ပၢၢ်သ့ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီးဒ်လဲၣ်ဒ်လဲၣ်အီၤဒ်န့ၣ် အဝဲဒၣ်ပကွၢ်လၢဖဲတၢ်ကွဲးအီၤဒ်ဒီး ဂ့ၤတမံၤယဲ သနာ်က့ဒီးတဂ့ၤဘၣ်တမံၤယဲ အဃိန့ၣ် ယတထီဒါနီတပၤဘၣ် ဒီးတၢ်ခဲလၢာ်ဒ်ကလဲၤသးလၢအဂ့ၢ်အဝီလီၤ. အဃိသတးတၢ်ဂီၤမူသ့ၣ်ဒီးတၢ်သံတၢ်ပှၢ်ဒ်အိၣ်ဒီဒူၣ်မး ယဒိးန့ၢ်ဘၣ်ဘၣ်ဆၣ်သနာ်က့န့ၣ် ယတပၢနုာ်ဘၣ် ဒီးတၢ်ခါန့ၣ် အဝဲထီဒါလိာ်သးစ့ၢ်ကီးဒီး အဝဲဒၣ်တၢ်သိၣ်တၢ်သီလၢ YouTube လၢပတၢ်မၤတၢ်ကစီၣ်အံၤ ဒ်သိးပတၢ်ကစီၣ်သ့ၣ်တဖၣ်ကလဲၤတရံးအသး လၢအဝဲကလဲၤသးဘၣ်ဘျီးဘၣ်ဒါအဂီၢ် ဒီးဒီပုၢ်ဒီဝဲၢ်သ့ၣ်တဖၣ်ကနၢ်ဟူဘၣ်ဝဲတၢ်အိၣ်သးလၢထံလီၢ်ကီၢ်ပူၤကသ့အဂီၢ်လီၤစိၤအဂီၢ်န့ၣ် ဒီးပကတီၤအစ့ၢ်ကီး ဒီးဒ်န့ၣ်အသိးစ့ၢ်ကီး သုမ့ၢ်အဲၣ်ဒိးကွၢ် သုမ့ၢ်အဲၣ်ဒိးသ့ၣ်ညါဒီးအဲၣ်ဒိးထံၣ်ဝဲတနီၤနီၤဒီးသ့စ့ၢ်ကီး လၢပဆၢန့ၢ်သုလၢ Facebook မ့ၢ် Messenger န့ၣ် အိၣ်သနာ်က့န့ၣ် ခီဖျိလၢ Facebook Messenger န့ၣ် ဒီပုၢ်ဒီဝဲၢ်တဘံၣ်တဘၢဘၣ်မ့ၢ်နီၤ အဝဲပှၤနုာ်လီၤကွၢ်သ့စ့ၢ်ကီးလၢတၢ်ဘၢၣ်စၢၤမ့ၢ်နီၤ အဃိန့ၣ် ကဲထီၣ်ဝဲတၢ်ဂ့ၢ်ကီသ့ဝဲဒၣ်စ့ၢ်ကီးန့ၣ်လီၤ. ဒ်လဲၣ်ဒ်လဲၣ်အီၤဒ်န့ၣ် ဒိးသန့ၤအသးလၢ ပှၤအါဂၤဒီးပတြီတသ့ဘၣ်မး တၢ်တခါန့ၣ်အီၤဒုန့ၣ် အဝဲပဝဲဒၣ်ပမၤတၢ်ကစီၣ်ဖိလီၤ. ဘၣ်ဆၣ်န့ၣ် တၢ်လၢကြၢးပာ်ဖျါဒီးယပာ်ဖျါ တၢ်လၢတကြၢးပာ်ဖျါဘၣ်ဒုန့ၣ် ယတပာ်ဖျါန့ၣ် ဒီပုၢ်ဒီဝဲၢ်သ့ၣ်တဖၣ်ဘၣ် လၢကြၢးပာ်ဘံၣ်ပာ်ဘၢဒီး ပကြၢးပာ်ဘံၣ်ပာ်ဘၢလၢကဘၣ်အိၣ်ဖျါဝဲဒၣ် ဒီပုၢ်ဒီဝဲၢ် ကညီဖိသ့ၣ်တဖၣ်ကဘၣ်သ့ၣ်ညါထွဲဝဲဒီး ပပှၤကလုာ်တၢ်အိၣ်သးအဂီၢ်ဒုန့ၣ် ယကျဲးစၢးပာ်ဖျါဝဲဒၣ်န့ၣ်လီၤ. အဃိဒၣ်န့ၣ် တဟါညါအံၤဒ်လဲၣ်ဒ်လဲၣ်အီၤဒုန့ၣ် တၢ်ကစီၣ်တကမ့ၢ်ဒၣ်ထဲလီၤ. တၢ်န့ၣ်ကမ့ၢ်ဝဲဒၣ်ပယီၤသုးကဘီယူၤ လၢအဝဲ Russia ထုးထီၣ်ဝဲ Su-30 SME ကလုာ်အံၤန့ၣ် တၢ်ကစးထီၣ်သူဝဲဒၣ်လီၤ. တနံၤညါဒ်ပှၤကတီၤထီၣ်သးလံအဃိန့ၣ် ဒီပုၢ်ဒီဝဲၢ်လၢတၢ်မဲာ်ညါမ့ၢ်ဂ့ၤ တၢ်လီၢ်ခံမ့ၢ်ကမျၢၢ်ကမျၢၢ်သ့ၣ်တဖၣ်ဒီး တၢ်ပလီၢ်န့ၣ်ဂ့ၤန့ၣ်တၢ်အူန့ၣ်လီၤ. ဒီးတၢ်ကစီၣ်ဂုၤဂၤလၢပာ်ဖျါဒီပုၢ်ဒီဝဲၢ်န့ၣ် ဝံၤဝဲဒၣ်ခဲလၢာ်လံန့ၣ်လီၤ. တဟါညါအံၤ ထဲလီၤအိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ်ကလဲၤတၢ်ဒီးသုကဖံးကမၤဒီးသုန့ၣ်မ့ၢ်တၢ်ဆၢဂ့ၤသုဂၤန့ၣ်လီၤ. တၢ်ဘျုး bye bye.